ကဲ ကဲ နံၤလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၣ်ဝဲတပြး တမူတကိးသ့ၣ်တၢ်တနံၤညါ ယအိၣ်ဒီးတၢ်ကစီၣ် update တခါ လၢအဘၣ်ဃးဒီးဖိသၣ် 7 နံၣ်ဖိတဂၤအံၤအတၢ်သံ လၢပှၤလဲၤထံၣ်အီၤလၢဝၣ်ခိၣ်ခီၣ်ထံးတဂၤန့ၣ် တၢ်တဝီညါအံၤန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်လံနီၤ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ Amarin News အတၢ်ကစီၣ်အတၢ်ပာ်ဖျါ တမူတကိးသ့ၣ် တၢ်ဖိသၣ်တဂၤအံၤအတၢ်သံဒုး ပဆိကမိၣ်တတုၤဘၣ်. ပှၤလၢအမၤသံတၢ်သ့ၣ်တဖၣ်န့ၣ်ဒီး ကမ့ၢ်ဝဲဒၣ်အတမုၢ်တခွါ ဝံၤလီၤဒီးအနီၢ် Amarin News ပာ်ဖျါထီၣ်ဝဲဒၣ်ကန့ၣ်နီၤ. ဖဲအပူၤကွံာ်န့ၣ်ဒီး ပၢၤကီၢ်ဒုးဂုာ်ကျဲးစၢးလူၤဃုဖီၣ်ဝဲဒၣ်ပှၤလၢအမၤသံဝဲ တၢ်ဖိသၣ် 7 နံၣ်ဖိတဂၤအံၤန့ၣ် ဂုာ်ကျဲးစၢးဝဲသပှၢ်ပှၢ်လီၤ. ဒီးတၢ်တနံၤညါအံၤဒုးလၢထီၣ်ပှဲၤထီၣ်လံ, ပၢၤကီၢ်န့ၣ်ဒီးချုးဝဲဒၣ်လံ. ပှၤလၢအမၤသံဝဲဒၣ်ဖိသၣ် 7 နံၣ်ဖိတဂၤအံၤန့ၣ် တၢတဂၤန့ၣ် အမံၤဝဲဒၣ်လၢ နၢပဲၣ်, အအိၣ်ဝဲဒၣ် 17 နံၣ်, အဝဲတဂၤန့ၣ်ဒီးတကိးဖျါထီၣ်ဝဲဒၣ်အမံၤဘၣ်. ဘၣ်ဆၣ်သနာ်က့ဟီန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ အမ့ၢ်ဝဲဒၣ်တၢ်ဖိသၣ် 7 နံၣ်တဂၤန့ၣ် အနီၢ်လီၤ. အိၣ်ဝဲဒၣ် 13 နံၣ်. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် အသုသ့ၣ်တဖၣ်န့ၣ်ဒီး တၢ်တနံၤန့ၣ် အသုလဲၤဂဲၤလိာ်ကွဲ, လဲၤဂဲၤလိာ်ကွဲဝံၤလီၤဒီး အတၢ်န့ၣ်ဂဲၤလိာ်ကွဲဒီးသးဆူၣ်တလၢမး, တၢ်ကစီၣ်တဲဝဲဒၣ်ကန့ၣ်နီၤ. ဝံၤဘျီန့ၣ်ဒီး သူဝဲဒၣ် ဟုသးတဲာ်န့ၣ် ဖျီၣ်ဘၢဝဲဒၣ်တၢ်ဖိသၣ်တဂၤန့ၣ် အခိၣ်သၣ်ဃံ, ဝံၤလီၤဒီးဘံးဝဲဒၣ်ကိာ်ဘိ, တုၤလၢဘံးဝဲဒၣ်ဘျီဒီး တၢ်ဖိသၣ်တဂၤန့ၣ် ကသါတသ့ဘၣ်. ဝံၤဘျီန့ၣ်ဒီး သးပ့ၤနီၣ်သးလီၤသံတထံၣ်ဃီဃီလီၤ. အသုခံဂၤန့ၣ် တုၤလၢထံၣ်ဝဲဒၣ်တၢ်ဖိသၣ် 7 နံၣ်ဖိတဂၤလီၤဃံၤဝံၤလီၤန့ၣ်ဒီး အပျံၤတၢ်ကမၣ် Amarin News န့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ် အဟံးန့ၢ်ဝဲတၢ်ဖိသၣ်တဂၤန့ၣ် အကၠိၣ်န့ၣ် လဲၤပာ်ဆိဝဲဒၣ်လၢ ယိၤကိးဝဲဒၣ် ตู้เสื้อผ้า တၢ်ဒၢလၢပှၤဆွံလီၤဆံကူဆံဂၤန့ၣ် အလဲၤပာ်ဆိဝဲဒၣ်ဖဲ ตู้เสื้อผ้า ပူၤန့ၣ်, ဝံၤလီၤန့ၣ် အိၣ်ခိးဝဲဒၣ်လၢ မုၢ်နၤခီမး အသုန့ၣ်ဒိးထီၣ်ဝဲဒၣ် မီတီပူၤ ယိၤကိးဝဲဒၣ်လၢ รถพ่วงข้างซาเล้ง ကၠီၤထီၣ်ဝဲဒၣ်တၢ်ဖိသၣ်တဂၤန့ၣ် အကၠိၣ်န့ၣ်ဝံၤလီၤဒီး လဲၤတၢၤဝဲဒၣ်လၢပှၢ်ပူၤန့ၣ် တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်ယကအံၤ တမူတကိးသ့ၣ် ပှၤအါဒံအါဂၤ ဆိကမိၣ်ဝဲဒၣ်တတုၤဘၣ်, ဖိသၣ်ဆံးတဲာ်နဲဖိ 17 နံၣ် 13 နံၣ်ဘၣ်န့ၣ်ဒီး အသးကအၢမးတဘၢဘၢအံၤ, ယဆိကမိၣ်သးဒုး တမ့ၢ်ထဲလဲၣ်ဂဲၤလိာ်ကွဲ ဂဲၤလိာ်ကွဲလီၤသးလီၤဒုး ဂဲၤလိာ်ကွဲဆူၣ်တလၢယၤန့ၣ် တမ့ၢ်ဘၣ် တမူတကိးသ့ၣ် ယဆိကမိၣ်သးဒုး ကဘၣ်အါန့ၢ်ဒံးမး, ယဆိကမိၣ်သး အမ့ၢ်တအါန့ၢ်ဒံးဘၣ်ဒီး အတမၤသံဝဲဒၣ်ဘၣ်. အဝဲန့ၣ်မ့ၢ်တၢ်ကစီၣ် update ဖုၣ်ကိာ် လၢမုၢ်တနံၤညါအံၤနီၤ တမူတကိးသ့ၣ်နီၤ, တၢ်ကစီၣ်တခါအံၤန့ၣ်ဒီး အဝဲမ့ၢ် update ထီၣ်အသးကွ့ၢ်ကွ့ၢ်န့ၣ် ယကဟဲ ဒုးသ့ၣ်ညါတမူတကိးတဘျီဃီဃီလီၤ. တၢ်ဘျုး.